ညါအံၤ ယစံးဘျုးက့ၤ ပတံၤသရၣ်ဆၣ်မူဒီးဟံၣ်ဖိဃီဖိလၢထံဂၤကီၢ်ဂၤဒိၣ်မးလီၤ. အပူၤကွံာ်တဘျုးသီလံ, အဝဲဆှၢလီၤတၢ်မၤစၢၤလၢပတၢ်ဟူးတၢ်ဂဲၤလၢဒုးယၤဂ့ၢ်ဝီအဂီၢ် စ့ယိၤ 3000, ခီဖျိပသရၣ်ဒဲနယဲၢ်အအိၣ်န့ၣ် ပဒိးန့ၢ်ဘၣ်အီၤဂ့ၤဂ့ၤလံမး. ဒီးအပူၤကွံာ် ဖဲယဒိးန့ၢ်ဘၣ်စ့ဝံၤအလီၢ်ခံန့ၣ် ယတဲသရၣ်ဒဲလၢခဲမုၢ်ဆ့ၣ် ယကဒုးသ့ၣ်ညါက့ၤနၤ, ယကဆှၢက့ၤဝဲတၢ်စံးဘျုးစံးဖှိၣ်အဂ့ၢ်အကျိၤမး. ဒီးယတဲဝံၤဒီးမုၢ်ဆ့ၣ်ထီၣ်ဒီး ခီဖျိလၢပတၢ်ဖံးတၢ်မၤအဖီခိၣ်ဒီး ယတဲကျၢၤက့ၤတချုးဘၣ်. ဒီးခဲအံၤခီဒီး ယတဲကျၢၤက့ၤခဲအံၤမး, မ့ၢ်ဝဲတၢ်လၢအစဲၤခံတကဲးအဃိန့ၣ်ဒီး ယဃ့ဝံသးစူၤက့ၤ ပသရၣ်ဒဲလၢ ယစဲၤခံတကဲးမးနီၤ. ဒီးယအဲၣ်ဒိးဒုးသ့ၣ်ညါစ့ၢ်ကီး ပတံၤသရၣ်ဆၣ်မူဒီး ဟံၣ်ဖိဃီဖိကိးဂၤဒဲးလၢ မၤသကိးတၢ်ဒီးပှၤ ဆီၣ်ထွဲပှၤ ခီဖျိလၢကျိၣ်စ့တၢ်ဆီၣ်ထွဲ လၢအမ့ၢ်စ့ယိၤ 3000 အံၤ လၢတၢ်လိၣ်ကလုာ်ကလုာ်အဖီခိၣ်အဂီၢ်ဒီး ပသူအီၤ, ဒီးပသူအီၤလၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်လိၣ်အဂုၤအဂၤမ့ၢ်ဂ့ၤ, မ့ၢ်တၢ်လၢအကဲဘျုးကဲဖှိၣ်ဒိၣ်မးလီၤ. ဒီးပသ့ၣ်ညါလီၤ ပပှၤကလုာ်အါဂၤအိၣ်လၢထံဂၤကီၢ်ဂၤ သူၣ်ဆူၣ်သးဂဲၤ ဆီၣ်ထွဲပှၤ ဟ့ၣ်ဂံၢ်ဟ့ၣ်ဘါပှၤ, အဃိန့ၣ်ဒီး ပဝဲစ့ၢ်ကီးဒီးလၢတၢ်ဖံးတၢ်မၤပူၤ ပအိၣ်ဒီးဂံၢ်ဒီးဘါကစီဒီလီၤ. ဒီးပအဲၣ်ဒိးတဲစ့ၢ်ကီးလၢ သုမ့ၢ်အိၣ်ယံၤဒီးပှၤထဲလဲၣ်နာ်က့န့ၣ် သုတၢ်အဲၣ် သုတၢ်သူၣ်အိၣ်သးအိၣ် သုတၢ်ဆီၣ်ထွဲမၤစၢၤ သုစုအတၢ်ဟ့ၣ်သ့ၣ်တဖၣ်န့ၣ် တယံၤဒီး သုပှၤကလုာ်တယံၤဒီးသုတၢ်ကရၢကရိနီတဘျီဘၣ်အဃိန့ၣ် မ့ၢ်တၢ်လၢအကၢပှ့ၤကၢကလံၤဒိၣ်မး. ပစံးဘျုးသုဒီးပပာ်ကဖၢလၢပသးလၢသုဃိဒိၣ်မးလီၤ. မ့မ့ၢ်ပဝဲ သိၣ်ဒူသ့ၣ်တဖၣ်လၢပအိၣ်လၢတၢ်မၤအပျီပူၤခီဒီး ပကမၤဒ်သိးသုမၤလၢကျိၣ်လၢစ့ပမၤတန့ၢ်ဘၣ်. ထဲတမံၤန့ၣ် ဖဲပမၤသ့ဒီးတၢ်လၢ ပကဘၣ်မၤအီၤန့ၣ် ပအၢၣ်လီၤသုလၢပကဂုာ်ကျဲးစၢးအဂ့ၤကတၢၢ်ဒီး ပကမၤအီၤ ဖဲတၢ်သ့လၢအအိၣ်ဒီးပှၤ တုၤ ပပှၤကလုာ်န့ၢ်က့ၤတၢ်လၢပပှၤကလုာ်လိၣ်ဘၣ်ဝဲန့ၣ် မ့ၢ်တၢ်လၢယအဲၣ်ဒိးဒုးသ့ၣ်ညါက့ၤသုလီၤ. တၢ်ဘျုးဒိၣ်မး ဆၢဂ့ၤဆၢဝါသုကိးဂၤဒဲးလီၤ.